ကဲ ဒီပုၢ်ဒီဝဲၢ်သ့ၣ်ဧၢ, တနံၤညါအံၤ ပဟဲပှ့ၤန့ၢ်သုးခိၣ်အဲၣ်စ့ဝါဟုသးနီၤ, တၢ်ဆဲးအဲၣ်တံလီၤ အိၣ်မူကီၢ် လၢမဲၢ်ဆီပူၤ မူခိၣ်တစူၤတဟဲတုၤဟုသးလီၢ်လီၢ် မူခိၣ်စူၤလဲၤလိာ်, တၢ်ဃိဒီးဘၣ်ပှ့ၤနီၤ ဒီးတဲဝါဝါ, ဒီးကဘၣ်ဆွံလီၤ မ့တမ့ၢ်ညါန့ၣ်ဘၣ်က့ၤတုၤ ဟုသးဘၣ်ကၠီၣ်ဒုး ကဲထီၣ်လၢၤဘၣ်. အဝဲပှ့ၤန့ၢ်ကဒီး အတဲ 50 စ့ၢ်ကီး, ဖဲမဟါန့ၣ် ပှ့ၤန့ၢ် သုးချၢၣ် 50, သုးခိၣ်ဒးဘီ 50 လံ, ဝံၤဘျီန့ၣ်ဒီး တနံၤညါသုးခိၣ်အဲၣ်စ့ဝါ, ဝံၤဘျီဆူမဲာ်ညါတဘျီန့ၣ်ဒီး အဝဲဒၣ်သုးခိၣ်စလိ သ့ၣ်တဖၣ်, ဝံၤဘျီန့ၣ် သုးခိၣ်ကၠီၤသဲး, သုးခိၣ်ကၠီၤသဲးန့ၣ် ဘၣ်ဟ့ၣ်အီၤလၢခံလီၤ, တၢ်ဂၤန့ၣ် ပှ့ၤနီၣ်ဟုသးတသ့ဘၣ်, အအိၣ်တၢ်ယံၤ, ဘၣ်မၢကစၢ်ဃုပှ့ၤအီၣ်ကွံာ်ဝဲဒၣ်. ပျးဝံၤဒီပုၢ်ဒီဝဲၢ်တဖၣ်တၢ်အုၣ်သး, ဒီးညါမူခိၣ်စူၤတဖၣ်ဒီး ကဘၣ်ဟ့ၣ်လီၤယသုးခိၣ်ဂၤက့လၢမီၤတကါပူၤလီၤဘၣ်ဒီး ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တနံၤညါခီန့ၣ်ဒီးယၤ ဒီးပသုးခိၣ်အဲၣ်စ့ဝါ, ဝံၤဘျီန့ၣ်ဒီးသုးခိၣ် ဖိကၠီၤကြီနီၤ, အဝဲဒၣ်ပဝဲဒၣ်သၢဂၤ ပထံၣ်လိာ်သးလၢတၢ်လီၢ်တီၤတယုၢ်သးလၢတလိၣ်ကးလၢၤဘၣ်နီၤ, ပကပိာ်ပကပၤအိၣ်ထဲ အဝဲဒၣ်တၢ်အီၣ်တၢ်အီဘုဘ့ၣ်ဘုသးလီၤ. အဃိသတးဒီးန့ၣ်ဒီး တနံၤညါအံၤခီန့ၣ်ဒီး ဒ်သိးတၢ်ဂီၤမူဖဲ ယဒိဖဲအတိၢ်ခိၣ် သုကထံၣ်ဘၣ်လၢ တနံၤညါအံၤ ဟဲပှ့ၤန့ၢ်ဝဲဒၣ်ပသုးခိၣ်အဲၣ်စ့ဝါ အဟုသးအထၢၣ် 50, ဘၣ်မနုၤအဃိသတးလဲၣ် ဂ့ၢ်ဂီၢ်အူအစ့လၢအအိၣ်တ့ၢ်ဂ့ၤသ့ၣ်တဖၣ်န့ၣ်ဒီး ယဟးဟ့ၣ်လီၤက့ၤဝဲဒၣ်တကါအံၤလီၤ. ပှ့ၤန့ၢ်က့ၤဝဲဒၣ်သုးလၢတၢ်လိၣ်သ့ၣ်တဖၣ် တဂၤဘၣ်တဂၤလၢအပူၤကွံာ်န့ၣ်ဒီး ပှ့ၤန့ၢ်ဝံၤသုးခိၣ်ခံဂၤလံ. တနံၤညါအံၤဒီးသုးခိၣ်အဲၣ်စ့ဝါ ဆူမဲာ်ညါတနံၤညါလၢမ့ၢ်ချုးတနံၤဒီးမးဒီး ကကဲက့ၤဝဲဒၣ်လၢသုးခိၣ်အဂုၤအဂၤသ့ၣ်တဖၣ်အတၢ်န့ၣ်လီၤ. ကဲ လံာ်ဒၢတိၢ်ခိၣ်တဖျၢၣ်လၢယဟဲကၠီၤအံၤန့ၣ် အကဲဝဲဒၣ်ဂ့ၢ်ဂီၢ်အူစ့ လၢအအိၣ်တ့ၢ်က့ၤဝဲဒၣ်သ့ၣ်တဖၣ် ပဟ့ၣ်လီၤမၤစၢၤက့ၤဝဲဒၣ် သုးခိၣ်အဲၣ်စ့ဝါအပှၤ လၢအပူၤကွံာ်န့ၣ်ဒီး အူကျဲသၣ်တၢ်ဒုးန့ၣ် ဘၣ်ဒိဝဲဒၣ်ခဲလၢာ် 16 ဂၤ, ဒီးသံဝဲဒၣ်သၢဂၤ, အဃိသတးဒီးန့ၣ်ဒီး စ့ခဲလၢာ်န့ၣ် 720,000 အိၣ်ဝဲဒၣ်လၢ လံာ်ဒၢတဖျၢၣ်အပူၤအံၤ ပသုးခိၣ်အဲၣ်စ့ဝါကက့ၤကွၢ်ဟ့ၣ်လီၤက့ၤဝဲဒၣ် ပှၤလၢအသံသ့ၣ်တဖၣ်ဒီးကဘၣ်က့ၤလၢအဘူးအတံၢ် အမိၢ်အပၢ် မ့တမ့ၢ်ဘၣ်ခီန့ၣ်ဒီး လၢအဘၣ်ဒိသ့ၣ်တဖၣ်ဒီး ကက့ၤဟ့ၣ်လီၤက့ၤဝဲဒၣ်လၢ အနီၢ်ကစၢ်လၢအဖိမါကကန့ၣ်မ့ၢ်နီၤ. အဝဲန့ၣ်လၢအဂ့ၢ်ဂီၢ်အူအစ့လိၤလိၤလီၤ တၢ်တခါအံၤ ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီးန့ၣ် အအံၤတခါန့ၣ်လၢ ပသုးခိၣ်ဘိၣ်ကၠီၤကြီ အတၢ် မ့ၢ်ဒၣ်ဖဲအပူၤကွံာ်ဒီး နပှၤန့ၣ် ဘၣ်ဒိယဲၢ်ဂၤစ့ၢ်ကီး, ယဲၢ်ဂၤစ့ၢ်ကီးအဃိသတးဒီးန့ၣ်ဒီး တဂၤ 30,000 ဒီးလံာ်ဒၢတဖျၢၣ်ပူၤအံၤ အိၣ်ဝဲဒၣ် 150,000 န့ၣ်လီၤ. လၢနတၢ်ကီတကဟ့ၣ်လီၤဆူနၤနီၤ, နတၢ်အိၣ်တဖျၢၣ်လီၤ ဝံသးစူၤနီၤ, တဂၤတစဲးဖိလၢ အဝဲန့ၣ်နီၤ တိၢ်ခိၣ်တခါ, ကဲ ဆူမဲာ်ညါတခါနီၤ တၢ်တခါအံၤန့ၣ် စ့လၢပှၤမၤစၢၤပသုးခိၣ်အဲၣ်စ့ဝါလၢဟဲဝဲဒၣ်လၢ ကီၢ်ချၢနီၤ တၢ်တခါအံၤန့ၣ် တိၢ်ခိၣ်တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ် ပှၤမၤစၢၤတၢ်အိၣ်လၢ ရၣ်ဆဘူရံ နီၤ ဒီးအသကိးတနီၤ မၤစၢၤဝဲဒၣ်သုးခိၣ်အဲၣ်စ့ဝါ 38,000 ပီၢ် အိၣ်ဝဲဒၣ်လံာ်ဒၢတဖျၢၣ်ပူၤအံၤ, ဆူမဲာ်ညါတဖျၢၣ်ကဒီး ဒါဘုး ဒီးဒါပ့ မၤတၢ်လၢဘၣ်ခဲ လၢဝ့ၢ်ဘီကီး မၤစၢၤဝဲဒၣ် သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤ 15,000 ပီၢ်, ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤဒုးတီကဲဖိနၤ, တၢ်တဖျၢၣ်အံၤန့ၣ် အဝဲဒၣ်ပှၤလၢအမၤစၢၤတၢ်န့ၣ် ဒီပုၢ်ဝဲၢ်တနီၤအိၣ်လၢ Kansas City နီၤ လၢ Missouri ကီၢ်အမဲရကၤ, တၢ်တခါအံၤန့ၣ် မၤစၢၤသုးခိၣ်အဲၣ်စ့ဝါ ဒီးအပှၤသ့ၣ်တဖၣ်သုးတၢ်လိၣ်န့ၣ် 200,000, ဝံၤဘျီန့ၣ် မၤစၢၤသုးခိၣ်အဲၣ်စ့ဝါအနီၢ်ကစၢ်အဂီၢ်လိၤလိၤန့ၣ် 73,078 ဘး, ပာ်ဖှိၣ်ခဲလၢာ်န့ၣ် 273,078 ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် နီၢ်လၢမိၢ်ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Amarillo လၢ Texas ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါဒီးအပှၤန့ၣ် 100,000. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် အဝဲဒၣ်ကျးအုၣ်ဖု, ဝံၤဘျီန့ၣ်ဒီး ဖိဝ့စီၤ နီၢ်ဝါမိၢ် အိၣ်လၢ Utica New York ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါဒီးအပှၤသ့ၣ်တဖၣ်တၢ်အီၣ်ပှ့ၤန့ၣ် 150,000 န့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် တံကၠါက့ အိၣ်ဝဲဒၣ်လၢ Omaha Nebraska ကီၢ်အမဲရကၤ, ဝံၤဘျီန့ၣ် မၤစၢၤ ကီၢ်သူလ့ၤသုးမုၢ်ဒိၣ် ဟ့ၣ်လီၤဆူသုးခိၣ်အဲၣ်စ့ဝါအစုပူၤ ဒုးယၤခိၣ်စုပူၤ 100,000 န့ၣ်လီၤ. တၢ်တခါန့ၣ် နိၣ်ဃာ်ဝဲဒၣ်တစဲးဖိ, တံၤတဲဘၣ်ကီၢ်သူလ့ၤသုးမုၢ်ဒိၣ်လၢ အတၢ်တဘၣ်သးဆံး လၢသုတၢ်ဂဲၤဆၢထၢၣ် လၢသုပှၤကလုာ်အဂီၢ်ဘၣ် တဲဝဲဒၣ်ဒ်န့ၣ်, အဝဲ ပှၤသ့ၣ်တဖၣ်န့ၣ် တဲဝဲဒၣ်ကအိၣ်လၢအသုဝဲသ့ၣ်တဖၣ်လီၢ်ခံန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ဖီစါစါ, ဝံၤဘျီန့ၣ် နီၢ်ဒ့ပၢ်, မုၢ်ဂၤစါဒ့မူမိၢ်, ဝံၤဘျီန့ၣ် နီၢ်မုၢ်ဆံး, ဝံၤဘျီန့ၣ်ဒီး ဖီတၢ်မျၢ်ပၢ်နီၤ, ပှၤသ့ၣ်တဖၣ်န့ၣ်အိၣ်လၢ Milwaukee, Wisconsin ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါ 130,000 န့ၣ်လီၤ. ဆူမဲာ်ညါအကတၢၢ်တဖျၢၣ်, အကတၢၢ်တဖျၢၣ် ပှၤမၤစၢၤတၢ်န့ၣ် မုၢ်ဂၤတဲာ်တဲာ် အိၣ်ဝဲဒၣ်လၢကီၢ် Canada မၤစၢၤသုးခိၣ်အဲၣ်စ့ဝါ 145,089 ဘး, 145,089 ဘးန့ၣ်လီၤ. အဃိသတးဒီး ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်လၢကီၢ်ချၢ ပှၤလၢအဲၣ်ဘၣ်ပသုးခိၣ်အဲၣ်စ့ဝါသ့ၣ်တဖၣ်ဒိၣ်မး. အဃိသတးဒီးတနံၤညါန့ၣ်လၢ ဘၣ်တီၤလၢပသ့ၣ်လီၤသးလၢပကဟဲပှ့ၤန့ၢ် ပသုးခိၣ်ဘုဘ့ၣ်ဘုသးအဃိသတးဒီးန့ၣ် ဟဲကၠီၤပှ့ၤဒီး leader သ့ၣ်တဖၣ် လၢဂ့ၢ်ဂီၢ်အူအတၢ်မၤစၢၤ သုးဖိလၢအသံဒီးဘၣ်ဒိသ့ၣ်တဖၣ် ဝံၤဘျီန့ၣ် တၢ်မၤစၢၤလၢကီၢ်ချၢသ့ၣ်တဖၣ်အစ့ ပအးလီၤက့ၤလၢပသုးခိၣ်အဲၣ်စ့ဝါအစုပူၤန့ၣ်လီၤ. ဒ်သိးဒီးပှၤလၢအမၤစၢၤတၢ်သ့ၣ်တဖၣ် ကထံၣ်ဘၣ်က့ၤဝဲဒၣ်န့ၣ်လီၤ. ကဲသုးခိၣ် ကတိၤတၢ်တစဲးဖိနီၤ. တၢ်လၢစံးဘျုးအီၣ်ယွၤမးနီၤ, ဒီး စံးဘျုးဘၣ်မုၢ်ဂၢ်ဖါတံၢ် ဒီပုၢ်ဒီဝဲၢ် ဘၣ်သုဖိလၢအိၣ်ဝဲလၢထံဂၤကီၢ်ဂၤ လၢကီၢ်သူလ့ၤဘ့ၣ် ဟီၣ်ကဝီၤဘ့ၣ်ဘ့ၣ်နီၤ, အဝဲဆီၣ်ထွဲမၤစၢၤဟံၣ်ဘါဝဲ အဲၣ်ဆၢကွံဆၢဂ့ၤဝဲ, အဃိသတး ကၠီမဲာ်ကၠီနါ ဒ်သိးလၢ တၢ်မုၢ်လၢ်ကွၢ်စိလၢပကီၢ်သူလ့ၤ ပကမၤ အိၣ်ထီၣ်က့ၤလၢ ကီၢ်သူလ့ၤထံကီၢ် ယဲဘိ ထံကီၢ်လၢတၢ်ခွဲးတၢ်ယာ် ဒ်သိးလၢ ပန့ၢ်တၢ်သဘျ့အဂီၢ်ဒီး သူၣ်ကၢ်သးကၢ်ဒံးခါ ဖဲတၢ်သူၣ်ဆူၣ်သးဆူၣ်အိၣ်ဒီးတၢ်လၢပကလၢနံၤတခါန့ၣ်မး, ခါဆူညါဒီး ဖဲတၢ်ပာ်တီၢ်သးလီၤမ့ၢ်တလီၤမၢ်ဒံးဘၣ်ဒီး ဆိကမိၣ်ဒီး တၢ်လၢကလဲၤခါဆူညါလၢပကမၤနၢၤဒၣ်လၢကီၢ်သူလ့ၤသုးမုၢ်ဒိၣ်အဂီၢ်ဒီး ဟ့ၣ်လီၤသးဖီဘိလီၤ. အခဲသ့ၣ် တၢ်လၢပကဲဒီး စံးဘျုးစံးဖှိၣ်ဘၣ် မုၢ်ဂၢ်ဖါတံၢ်ဒီပုၢ်ဒီဝဲၢ် မိၢ်ပၢ်သုးဖိဒိၣ်မး လၢဆီၣ်ထွဲမၤစၢၤဘၣ်န့ၣ် ပကဲတၢ်ဘျုးဖးဒိၣ်လီၤ. အဝဲန့ၣ်မ့ၢ်ဝဲဒၣ် သုးခိၣ်အဲၣ်စ့ဝါ တၢ်ကတိၤစံးဘျုးစံးဖှိၣ်က့ၤဒၣ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. နဲဒၣ်အဲၣ်ဒိးကတိၤဖးဖးတၢ်စံးဘျုးစံး ဘၣ်စံးဘျုးစံးဖှိၣ်စံးဘျုး ဒီးမၤမၤသ့မၤဝဲ စံးဘျုးစံးဖှိၣ်ယပှၤကလုာ်လၢကီၢ်ပူၤကီၢ်ချၢ လၢယပှၤကလုာ်လၢမၤစၢၤဘၣ်သုးမုၢ်သံၣ်ဘိ လၢအိၣ်လၢတၢ်မဲာ်ညါဘၣ်ဒိဘၣ်ထံးအဂီၢ် လၢမၤစၢၤဝဲန့ၣ် ပတၢ်ဘျုးတၢ်ဖှိၣ်လၢပပှၤကလုာ်ဆၢထၢၣ်ဒီး ပသုးမုၢ်ဒိၣ်ဒူဒူန့ၣ် ပတၢ်ဘျုးဒိၣ်မးလီၤ. တၢ်ဘျုး မ့ၢ်နီၤ အဝဲန့ၣ်မ့ၢ်ဝဲဒၣ်ပသုးခိၣ်ခံဂၤ အတၢ်ကတိၤစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. တစိၢ်ဖိဒီးခဲကီးပကလဲၤကွၢ်ကဒီးဘုဘ့ၣ်ဘုသးမ့ၢ် ကွၢ်တီၢ်ထီၣ်ဝဲဒၣ်ဝံၤလံဧါ. မ့မ့ၢ်လၢတၢ်ဂီၤမူတဖုညါအံၤ ပကမၤကတၢၢ်ဆူပှၤစၢၤခဲအံၤလီၤ. တၢ်ဘျုးလီၤ. ကဲ ပကကွၢ်ကဒါက့ၤ ပသုးခိၣ်အဲၣ်စ့ဝါဟုသး ထီၣ်လၢကါလီၢ်ခံနီၤ ပှဲၤပှဲၤကလီၤ ကါတဘ့ၣ်အံၤ မ့မ့ၢ်လၢကါန့ၣ်ဘ့ၣ်န့ၣ် ကတီၢ်ဝဲဒၣ်တနီၤက့ၤ တဲတဟံၣ် ကဲ ဒုးကွၢ်ကဒါက့ၤ တမူတကိးသ့ၣ်တဖၣ်နီၤ ပှၤလၢအမၤစၢၤတၢ်သ့ၣ်တဖၣ် ဂ့ၢ်ဂီၢ်အူအစ့ ကဲထီၣ်က့ၤဝဲဒၣ်တၢ်မၤစၢၤလၢပ သိၣ်ဒူသ့ၣ်တဖၣ်အတၢ်အီၣ်တၢ်အီအဂီၢ်န့ၣ်လီၤ. စ့အိၣ်မ့ၢ်အါန့ၣ် ဘၣ်သးမၤစၢၤအါဒံး တၢ်လၢပှၤသုးဖိတၢ်တမ့ၢ်အိၣ်တဂၤခံဂၤဘၣ် အိၣ်ဒီဒူၣ်ဒီထၢညါနီၤ. Okay, okay, okay. တၢ်ဘျုးတၢ်ဖှိၣ်ဒိၣ်မးလီၤ မၤကတၢၢ်ခဲအံၤလီၤ.